ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, မ်သုဘ့ၣ်မုာ်သးဖှံအိၣ်ဆူၣ်အိၣ်ချ့ ထူးထီၣ်တီၤထီၣ်ကိးဒံကိးဂၤ ဃူဃူဖိးဖိးတက့ၢ်. ကဲ ဒီပုၢ်ဒီဝဲၢ်သ့ၣ် တဂီၤညါအံၤ ယဟံးန့ၢ်ဝဲဒၣ် တၢ်ကစီၣ်လၢ KIC အတၢ်ကစီၣ်တခါ အဝဲကွဲးလီၤဝဲဒၣ် အတၢ်ကစီၣ်ခိၣ်တီန့ၣ် ကကါအံၤ တဲဝဲဒၣ်လၢ BGF သုးခိၣ်လၢ်ကၠဲးကရူၢ် တလဲၤပာ်ဖှိၣ်မၤသကိးတၢ်ဒီး KNU KNLA ဘၣ်. မ့မ့ၢ်တခီ ဆီတလဲက့ၤသုးကလၢၤအတၢ်လီၢ်တၢ်ကျဲ အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ နီၢ်ဒီးတၢ်ကစီၣ်တခါအံၤန့ၣ် လီၤဂာ်ဘၣ်ယၤ ယထံၣ်လၢယပုၢ်အဝဲဒၣ်သွံၣ်ပှဲၤ ပကိးလၢမိဆိပျုၢ်တဲလီၤဝဲဒၣ်လံ. ယဆိကမိၣ်သးအဝဲကလဲၤန့ၢ်ဝဲဒၣ်လၢပယီၤတၢ်ကစီၣ်တခါခါကီး ယတဲတဘၣ်ဘၣ်. အဝဲမၤဝဲဒၣ်လၢမဟါတနံၤလံ လီၤဂာ်ဘၣ်ယၤ. အဃိသတးဒီးန့ၣ်ဒီး လၢယ KIC ကီးအဝဲကွဲးလီၤက့ၤဝဲဒၣ် ဖဲမနၤ ဖဲမနၤ အဃိသတးဒီးန့ၣ်ဒီး ဘၣ်တၢ်နီတမံၤဘၣ် ကွၢ်မ့ၢ်ဝံၤလၢန့ၣ်တဂၤနာ်က့ဒီး ဟဲကွၢ်စၢၤယတၢ်က့နီၤ. တၢ်အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ မုၢ်နံၤမုၢ်သီလၢတၢ်ကစီၣ်ကွဲးဃာ်ဝဲဒၣ်ခီန့ၣ်ဒီး ကွဲးလီၤဝဲဒၣ်ဖဲမနၤ ဖဲလါယနူၤအါရံၤ 7 သီ 2025 နံၣ်န့ၣ်လီၤ. တၢ်ဂ့ၢ်တၢ်ကျိၤတခါအံၤန့ၣ် လၢအပူၤကွံာ်န့ၣ်ဒုးပထံၣ်လၢ ပယီၤအတၢ်ကစီၣ်တခါ အဝဲကွဲးဝဲဒၣ်ဒုးပှၤနကနၣ်ဘၣ်ဂ့ၢ်ဘၣ်ကျိၤဂ့ၤမးအံၤ သီၣ်မးလၢတဲဝဲဒၣ် သုးခိၣ်လၢ်ကၠဲး လၢ BGF တကပၤန့ၣ် အဝဲဟဲက့ၤမၤသကိးတၢ်ဒုးသကိးတၢ် ကနၣ်ကနၣ်တၢ်တခါအံၤ ဘၣ်ဒီးတမ့ၢ်ဘၣ်နၤဧၢ အဃိသတးဒီးန့ၣ်ဒီး တမံၤဂ့ၤတလၢ်ဂ့ၤဒီး ပကလဲၤကွၢ်ကွၢ် တၢ်ကစီၣ်လၢ KIC ကွဲးဃာ်ဝဲဒၣ် လၢတၢ်တနံၤညါအံၤန့ၣ်တက့ၢ်. ကွဲးဝဲဒၣ်တၢ်ကစီၣ်ခိၣ်တီအဖီလာ်ကကါအံၤ တဲဝဲဒၣ်လၢ ကညီကီၢ်စဲၣ် ဖၣ်ပူၣ်ကမၤမိၢ်ကျဲ သုးခိးကီၢ်ဆၢ BGF လၢအအိၣ်ဆီလီၤသးဖဲကတၢၢ်တံာ် လၢအဘၣ်တၢ်တီခိၣ်ရိၣ်မဲအီၤ လၢသုးခိၣ်လၢ်ကၠဲး လၢအမ့ၢ်သုးရ့ၣ် 113 ဒီး ဒီတရ့ၣ် ပာ်ဖှိၣ်မၤသကိးက့ၤတၢ်ဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA တၢ်ဂ့ၢ်န့ၣ် တမ့ၢ်ဘၣ်, ဒီးအဝဲသ့ၣ်ဂုၤက့ၤခံလၢကအိၣ်ဆီတလဲ သုးက့ အသုးကလၢၤတၢ်လီၢ်အဂ့ၢ် သုးက့ယဲၢ် ပှၤဘၣ်မူဘၣ်ဒါစံးဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီအဖီလာ် မ့မ့ၢ်ကန့ၣ်န့ၣ်ဒုး ဒ်သိးဒီးပ အဝဲဒၣ်တၢ်ကစီၣ်ခိၣ်တီအဖီလာ်ကွဲးဝဲဒၣ်အသိးလီၤ. ဒ်သိးဒီးပနၢ်ပၢၢ်လၢအပူၤကွံာ်န့ၣ်ဒုး တမ့ၢ်ဘၣ် အသုဝဲသ့ၣ်တဖၣ်န့ၣ် တဲဝဲဒၣ်လၢ ဆီတလဲက့ၤဝဲဒၣ် အသုးတၢ်လီၢ်တၢ်ကျဲတၢ်လီၢ်, ဒီးမ့မ့ၢ်လၢတဲဝဲဒၣ်လၢဟဲက့ၤမၤသကိးတၢ်ဒီး အဝဲဒၣ် KNU န့ၣ် KNLA န့ၣ်ဒုး တမ့ၢ်စ့ၢ်ကီးဘၣ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်ခိၣ်တီဖီလာ် ဘၣ်သ့ၣ်ညါဒုးသ့ၣ်ညါက့ၤ တံၤသကိး ပှၤလၢအကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤ ဘၣ်မနုၤအဃိသတးလဲၣ် ဖဲအပူၤကွံာ် ယတဲလီၤက့ၤ တၢ်ကစီၣ်တခါအံၤန့ၣ် ဒီးပထံၣ်လၢပှၤလၢအကွၢ်တၢ်သ့ၣ်တဖၣ်န့ၣ်ဒီး အိၣ်ဒီးတၢ်သူၣ်ခုသးခု အိၣ်ဒီးတၢ်သူၣ်မံသးမုာ်ဒိၣ်မး ဆၢမုၢ်လၢ်ဝဲဒၣ်လၢ ကညီဖိကဒဲကဒဲ ဒီးကဖံးသကိးမၤသကိးက့ၤတၢ်ကကါအံၤ မ့တမ့ၢ်ကိးဒူၣ် မ့တမ့ၢ်ခဲလၢာ်ခဲကၠီဘၣ် ဘၣ်ဆၣ်နာ်က့ တဒူၣ်တထၢ ဘၣ်ဆၣ်နာ်က့ဒီးတၢ်တခါအံၤဒုးတမ့ၢ်လၢၤဘၣ်. ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်သုးကီၣ်ကးဆီလီၤသးအိၣ်ဆိးဝဲ ကတၢၢ်တံာ်ဒုးယၤသုးကလၢၤအံၤ အပူၤကွံာ်လါဒံၣ်စ့ဘၢၣ်လၢာ်အပူၤ BGF သုးရ့ၣ် 113 သုးရ့ၣ်ဒီတရ့ၣ် လၢတၢ်တီခိၣ်ရိၣ်မဲအီၤလၢ BGF 113 သုးခိၣ်လၢ်ကၠဲးသ့ၣ်တဖၣ် တနီၤလဲၤပာ်ဖှိၣ်မၤသကိးက့ၤတၢ်ဒီး KNLA လၢတၢ်ထီဒါက့ၤသုးကီၣ်ကးတဖၣ်အိၣ်ဝဲအဂ့ၢ် social media တၢ်ကစီၣ်တနီၤအပူၤ ပာ်ဖျါထီၣ်ဝဲဒၣ်န့ၣ်လီၤ. ဒီးတၢ် ခီဖျိလၢပှၤပာ်ဖျါထီၣ်ဝဲဒၣ်န့ၣ်ဒီး ယဲဒၣ်နာ်က့ ယပၣ်ဃုာ်လၢပှၤကျါက့ၤ တၢ်မ့ၢ်တၢ်ဃီန့ၣ်ဒုး လၢတၢ်ကစီၣ်ပူၤဘၣ်ယၤ ယတဲလၢတၢ်ပလီၢ်ပဒီလီၤ. လၢမ့မ့ၢ်ဘၣ်ဖုးတၢ်မ့ၢ်တၢ်တီအါတက့ၢ်လၢယသူတၢ်ကတိၤကန့ၣ်မး ယိၤတဲဝဲဒၣ်လၢ ကန်ဖျါ ခဲကမ့ၢ်တပျံၤမ့ၢ်တပျၢ်သးဒီး မ့ၢ်ဘၣ်ဒိကိးညါတစဲးဖိ မ့ၢ်လၢ confirm လီၤတံၢ်လီၤ ဒီပုၢ်ဒီဝဲၢ်သ့ၣ်ဧၢ ဒဲလီၤလၢခိၣ်ခိၣ် confirm ယဲန့ၣ် တဘူၣ်တဝါက့ဘၣ် တၢ်ယသ့ၣ်ညါတၢ်တခါအံၤဘၣ်ဒီး ယိၤတဲဝဲဒၣ်လၢ ฟังหูไว้หู ဘၣ်ကနၣ်နၢ်တပၤ ဘၣ်ပာ်တ့ၢ်နၢ်တပၤ ကနၣ်ခံကပၤလၢာ်တကဲထီၣ်ဘၣ်တၢ်တခါအံၤ ဒ်သိးဒီး social media ပာ်ဖျါထီၣ်ဝဲဒၣ်အသိးန့ၣ် တဲဝဲဒၣ် လၢတၢ်ဂ့ၢ်ဝဲအံၤအဖီခိၣ် BGF သုးရ့ၣ် 113 အံၤ အိၣ်ဒၣ်ဆီတလဲအိၣ်က့ၤဝဲ လၢအနီၢ်ကစၢ်တၢ်လီၢ် ဒီးပာ်ဖှိၣ်မၤသကိးတၢ်ဒီး KNLA တအိၣ်ဝဲဘၣ်အဂ့ၢ် သုးက့ယဲၢ် မုၢ်တြီၢ်ကီၢ်ရ့ၣ် ပှၤကတိၤတၢ်ပၢ သုးခိၣ်ဒိၣ်ဂီၢ်ဂ့ၤ စီၤကျၢၤဒိၣ် စံးဘၣ် KIC ကညီတၢ်ကစီၣ်ဒ်အံၤန့ၣ်လီၤ. အဝဲန့ၣ်ဒုး မ့မ့ၢ်လၢ ပသုးခိၣ် အဝဲဒၣ်စီၤကျၢၤဒိၣ်န့ၣ် မ့ၢ်တဲဝဲဒၣ်ဘျီဒုး ပဘၣ်နာ်အီၣ်ဝဲ တၢ်ဝဲ မ့ၢ်ဝဲဒၣ်သုးက့ယဲၢ်ပှၤကတိၤတၢ်ပၢဒီး အခီပညီန့ၣ် တၢ်တမံၤတၢ်တလၢ်န့ၣ်ဒီးတၢ် အဝဲကဲဝဲဒၣ်သုးက့ယဲၢ် အခၢၣ်စး တၢ်စံးတၢ်ကတိၤသ့ၣ်တဖၣ် တၢ်မ့ၢ်တၢ်တီသ့ၣ်တဖၣ် ကဘၣ်ဖျါထီၣ်ဝဲ လၢအဝဲဒၣ်အထးခိၣ်န့ၣ်လီၤ. အဃိသတးဒီးန့ၣ်ဒုး လီၤတံၢ်လံ ဒီပုၢ်ဒီဝဲၢ်သ့ၣ် အိၣ်ဒၣ်ဆီတလဲတၢ်လီၢ်လီၤ ဒီးတဟဲက့ၤမၤသကိးတၢ်ဒီးပှၤဘၣ်. ကဲ ကွဲးဝဲဒၣ်ကကအံၤ တဲဝဲဒၣ်ကကအံၤ လၢကၠဲးကရူၢ်ကရၢန့ၣ် တမ့ၢ်ဟဲပာ်ဖှိၣ်မၤသကိးတၢ်ဒီး KNLA သုးက့ယဲၢ်ဘၣ်. လၢကၠဲးကရူၢ်ကရၢန့ၣ် တမ့ၢ်ဟဲပာ်ဖှိၣ်မၤသကိးတၢ်ဒီး KNLA သုးက့ယဲၢ်ဘၣ်. ဖးညီခံထံၣ်ဒ်သိးဒီးကလီၤတံၢ်ကလီၤဆဲးအဂီၢ်, ဝံၤဘျီန့ၣ် သုးခိၣ်ဒိၣ်ဂီၢ်ဂ့ၤ အဝဲ စီၤကျၢၤဒိၣ်တဲကဒီးဝဲဒၣ်ကအံၤ အဝဲသ့ၣ် က့ၤလီၤဝဲလၢကတၢၢ်တံၢ် ဒီးဘီကၠီၣ်လဲၣ်တကပၤဝံၤ က့ၤလီၤကဒါက့ၤဝဲလၢသုးက့တၢ ဝံၤက့ၤဟံးန့ၢ်က့ၤဝဲတၢ်လီၢ်လၢ ပှဲၤထၣ်နိထၣ်တကပၤန့ၣ်လီၤ. ခါဆူညါကဆဲးမၤဝဲဒ်လဲၣ် တသ့ၣ်ညါဒံးဘၣ်အဂ့ၢ်စံးဝဲဒၣ်န့ၣ်လီၤ. ပာ်ဖျါထီၣ်က့ၤဝဲဒၣ်တဲဝဲလၢ အဝဲသုးကဒါက့ၤဝဲဒၣ် အတၢ်လီၢ်တၢ်ကျဲန့ၣ် လၢကတၢၢ်တံၢ်လၢဘီကၠီၣ်လဲၣ်တကပၤတဲဝဲဒၣ် လၢသုးက့တၢန့ၣ်တဲဝဲဒၣ် က့ၤဟံးန့ၢ်က့ၤဝဲဒၣ်တၢ်လီၢ်တၢ်ကျဲန့ၣ် လၢပှဲၤထၣ်နိထၣ်တဲဝဲဒၣ်ကကန့ၣ်, မ့မ့ၢ်ကန့ၣ်န့ၣ်ဒီး အခီပညီသုးယံၤထီၣ်ဝဲဒၣ်ဒီးသုးက့ယဲၢ်ကကန့ၣ်ဧါသ့ က့ၤမၤကဒါက့ၤဝဲလၢသုးက့တၢလၢန့ၣ်တကပၤန့ၣ်လီၤ. ဝံၤဘျီန့ၣ် တဲဝဲဒၣ်ကကအံၤဒ်န့ၣ်အသိး တကီၢ်ခါခဲအံၤ ဟီၣ်ကဝီၤဖဲန့ၣ် ခီဖျိကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤ ဂဲၤလိာ်တၢ်အဃိ ဒ်သိးကဒဲကဒဲတၢ်ဘၣ်ဂံာ်ဂူာ်တၢ်ခးလိာ်သးသုတကဲထီၣ်တဂ့ၤအဂီၢ် ထုးလီၤကွံာ်ဝဲသုးရ့ၣ်ဝဲန့ၣ်လီၤ. အဂ့ၢ် BGF ပှၤဘၣ်မူဘၣ်ဒါ လၢတအဲၣ်ဒိးပာ်ဖျါအမံၤတဂၤစံးဝဲဒ်အံၤန့ၣ်လီၤ. တၢ်တခါအံၤ ယိၤတဲဝဲဒၣ်မံဟ့ၣ်ဖိနၤဧၢ, အဂ့ၢ်အကျိၤအိၣ် အတၢ်သုးလီၢ်သုးကျဲတခါအံၤ, မ့မ့ၢ်ဒ်သိးဒီးပှၤလၢကပာ်ဖျါထီၣ်ဝဲဒၣ်တဂၤအံၤ အတၢ်ပာ်ဖျါန့ၣ်ဒုး မ့ၢ်တၢ်နၢ်ပၢၢ်လိာ်သးကျဲတဘိက့လီၤနၤဧၢ. အခီပညီမ့ၢ်အိၣ်ဖဲန့ၣ်ဒံးဒုး လီၤတံၢ်လီၤ စံၣ်တပူၤဘၣ် လၢကဘၣ်ဒိဘၣ်ထံးဘၣ်သဂၢၢ်လိာ်သးဒီးအဝဲ KNLA ဒုး စံၣ်တပူၤဘၣ်. အဃိသတးဒီးန့ၣ် ဒ်သိးဒီးတၢ်ဘၣ်ဂံာ်ဂူာ်တၢ်အ့ၣ်လိာ်သးသုတကဲထီၣ်တဂ့ၤန့ၣ် တဲဝဲဒၣ်လၢအဝဲသုးကဒါက့ၤဝဲဒၣ် အလီၢ်အကျဲန့ၣ်လီၤ. မ့မ့ၢ်လၢကကအံၤန့ၣ်ဒုးဒီး ပကနၣ်အတၢ်န့ၣ်ဘၣ်တကျိၤက့ၤ မ့ၢ်တၢ်ဟးဆှဲးကဒဲကဒဲ တၢ်အ့ၣ်လိာ်ဆိးက့လိာ် တၢ်သံတၢ်ပှၢ် တၢ်ခးလိာ်သးတၢ်ဒုးတၢ်ယၤန့ၣ်လီၤ. ကဲ ပကလဲၤကနၣ်ကွၢ်အဝဲတဲဝဲဒၣ်ကကအံၤ တဲဝဲဒၣ် ထုးလီၤသးန့ၣ် တၢ်ဂ့ၢ်လၢအဂၤတအိၣ်ဘၣ်. ဒ်သိးကဒဲကဒဲသုတဘၣ်ဂံာ်ဂူာ် တၢ်ခးလိာ်သးတကဲထီၣ်တဂ့ၤအဂီၢ် ပမၢပလဲၤကွံာ်အသးန့ၣ်လီၤ. အခဲအံၤ ဖဲန့ၣ်န့ၣ် ဘၣ်တၢ်မၤ ဝံသးစူၤ ဘၣ်လၢပှၤမၤတၢ်အခါ ဒီးအဝဲသ့ၣ်မ့ၢ်အိၣ်ဖဲန့ၣ် ကကဲထီၣ်တၢ်တံာ်တာ်အဃိန့ၣ် အဝဲသ့ၣ်ထုးကွံာ်သးန့ၣ်လီၤ. အခဲအံၤ ပမၢအဝဲသ့ၣ်က့ၤအိၣ်ဆီလီၤက့ၤအသးလၢနိထၣ်အိၣ်ဒီတကပၤန့ၣ်လီၤ. အဂ့ၢ်စံးဝဲဒၣ်န့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် ယိၤတဲဝဲဒၣ် เหตุผลหลักๆ နီၤ တၢ်ဂ့ၢ်ခိၣ်သ့ၣ်တၢ်ဂ့ၢ်မိၢ်ပှၢ် လၢအသုဝဲသ့ၣ်တဖၣ်သုးကွံာ်ဝဲဒၣ်အလီၢ်အကျဲ နီၤ လၢလဲၤအိၣ်က့ၤဝဲဒၣ်လၢန့ၣ် ဟးဆှဲးဝဲဒၣ်ကဒဲကဒဲ တၢ်ဘၣ်ဒိဘၣ်ထံးတၢ်ဘၣ်ဂံာ်ဂူာ်န့ၣ်လီၤ. ခီဖျိလၢတဲဝဲဒၣ်ဖဲန့ၣ်န့ၣ်ဒီး လၢသုးက့ယဲၢ်တကပၤ အသုဝဲသ့ၣ်တဖၣ်ဟူးဂဲၤ မၤရှဲလဲမၤပျီကွံာ်ဝဲဒၣ်ဒုၣ်ဒါတၢ်လီၢ်တၢ်ကျဲသ့ၣ်တဖၣ် မ့မ့ၢ်ကန့ၣ်န့ၣ်ဒီး ကညီဖိကဒဲကဒဲတဒု ယဆိကမိၣ်သးလၢတဲသကိးတၢ်ဒီး ကဘၣ်နၢ်ပၢၢ်လီၤဝဲဒၣ်သးကကအံၤယ့ၢ်သု အဝဲအံၤန့ၣ်ဒီး မ့ၢ်တမၤသကိးတၢ်ဒီးပှၤဘၣ်ဘၣ်ဆၣ်သနာ်က့ဒီး ပမ့ၢ်နၢ်ဟူက့ၤ အတၢ်ဂ့ၢ်တၢ်ကျိၤလၢအဝဲသုးလီၢ်သုးကျဲဒ်အံၤ လၢတၢ်ဂ့ၢ်ဒ်အံၤအဃိန့ၣ်ဒီး အဝဲမ့ၢ်တၢ်လၢအဂ့ၤတခါစ့ၢ်ကီးန့ၣ်လီၤ. ဘၣ်တၢ်နီတမံၤဘၣ် မ့မ့ၢ်ကန့ၣ်ဒီးပနၢ်ပၢၢ်သ့လီၤ. ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်သုးက့ယဲၢ်ဟီၣ်ကဝီၤအပူၤအံၤ သုးခီၣ်ကီၢ်ဆၢအသုးရ့ၣ် အိၣ်ဆီလီၤအသးခဲလၢာ်ခံရ့ၣ် လၢအမ့ၢ်သုးရ့ၣ် 1113 လၢအဘၣ်တၢ်တီခိၣ်ရိၣ်မဲအီၤလၢသုးခိၣ်လၢ်ကၠဲး ဒီးသုးရ့ၣ် 1114 လၢအဘၣ်တၢ်တီခိၣ်ရိၣ်မဲအီၤလၢသုးခိၣ်မီၤဆံၣ်သ့ၣ်တဖၣ်, ဒီးအပူၤကွံာ်န့ၣ် အဝဲသ့ၣ်ဟံးန့ၢ်ဝဲဒၣ်သုးကီၣ်ကးအကျဲတၢ်ဘံၣ်တၢ်ဘၢ အိၣ်အသိး လၢသုးကီၣ်ကးကထၢသုးအသီအခါစ့ၢ်ကီး မၤစၢၤဝဲဒၣ်အိၣ်အဂ့ၢ် သ့ၣ်ညါဘၣ်ဒ်လီၢ်ကဝီၤတၢ်ကစီၣ်တနီၤပာ်ဖျါဝဲဒၣ်အသိးန့ၣ်လီၤ. 1113 န့ၣ်ဒုးသုးလီၢ်သုးကျဲလံနၤ, မ့ၢ်လၢ 1114 တခါန့ၣ်မ့ၢ် အအိၣ်ဖဲန့ၣ်ဒံးဧါ, ယတဲတဘၣ်ဘၣ်တၢ်တခါန့ၣ် အိၣ်ဒၣ်ယဒုးအိၣ်ထီၣ်တၢ်သံကွၢ်တၢ်လီၤ. တၢ်တဲဝဲဒၣ်လၢလီၢ်ကဝီၤဖဲန့ၣ်န့ၣ် အိၣ်ခံရ့ၣ်ဒီး အဃိသတးဒီးန့ၣ်ဒီး ပှၤလၢမ့ၢ်သ့ၣ်ညါဘၣ်ဖုးတၢ်အိၣ်သးတနီၤနီၤ လၢအိၣ်လၢသုးက့ယဲၢ်ဟီၣ်ကဝီၤ သုမ့ၢ်ကွၢ်ဘၣ်ယတၢ်ကစီၣ်, မ့တမ့ၢ်ဘၣ်ခီန့ၣ်ဒီး သုဘူးသုတံၢ် လၢအသ့ၣ်ညါတၢ်အိၣ်သးဖဲန့ၣ်သ့ၣ်တဖၣ် မ့ၢ်အိၣ်ဘၣ်ဖုးတနီၤနီၤန့ၣ်ဒီး ခွဲးဟူးလိာ်သးက့ၤ ဒုးသ့ၣ်ညါလိာ်သးက့ၤဘၣ်တၢ်သ့ၣ်ညါ, မ့ၢ်အဝဲအိၣ်ဖဲန့ၣ်ဒံးက့ဧါ 1114 မး, မ့ၢ်အိၣ်ဖဲန့ၣ်န့ၣ် မ့ၢ်အိၣ်ဝဲဒၣ်ဒ်လဲၣ်ခီလဲၣ် အဝဲန့ၣ်ဒီးမ့ၢ်ဝဲဒၣ်တၢ်ဒုးကဲထီၣ်ဝဲဒၣ်တၢ်သံကွၢ်အဲၣ်ဒိးသ့ၣ်ညါစ့ၢ်ကီးန့ၣ်လီၤ. ဝံၤဘျီန့ၣ်ဒီး လၢအကတၢၢ်ကွဲးဝဲဒၣ်တကီၢ်ခါခဲအံၤ KNLA သုးပာ်ဖှိၣ်ဒီးကတၢၢ်တံာ်သုးကီၣ်ကးအဘၢၣ်စၢၤ တၢ်ဒုးအပူၤ တၢ်ပၢၢ်ဆၢသုးပာ်ဖှိၣ်တကပၤ ဘၣ်ဒိဘၣ်ထံးတၢ်သံတၢ်ပှၢ်အါဝဲဒၣ်အဂ့ၢ် တၢ်ကစီၣ်အိၣ်ပှိၤသုးကီၣ်ကးတပၤ ရၤလီၤဝဲဒၣ်အိၣ်ဘၣ်ဆၣ် ကညီတၢ်ကစီၣ် KIC မၤလီၤတံၢ်အီၤ ဒီး KNU မုၢ်တြီၢ်ကီၢ်ရ့ၣ်အပှၤဘၣ်မူဘၣ်ဒါအဖၢမုၢ်န့ၣ်လီၤ. တၢ်တခါန့ၣ်ဒုး တၢ်အိၣ်သးလၢပဝဲဒၣ်တကပၤဃီဒုး တဲတသ့ဘၣ်. ယဲဒၣ်လၢယမ့ၢ်ဖးလီၤန့ၣ်ဒုး ဒ်သိးဒီးအဝဲ တၢ်ကစီၣ်ပာ်ဖျါဝဲဒၣ်အသိးလီၤ. ယကနၣ်ဘၣ်တခါခါ မ့ၢ်နုာ်ဖံးနုာ်ညၣ် မ့ၢ်ဘၣ်ဒိဘၣ်ထံးလၢ ပဝဲဒၣ်အိၣ်တကပၤမ့ၢ်အါန့ၣ်ဒီး အါတက့ၢ်လၢယလဲၤကပၤကွံာ်ယကန့ၣ်အိၣ်က့ၤ မ့မ့ၢ်လၢအဝဲဒုၣ်ဒါတၢ်သံတၢ်ပှၢ်ဒီး ယပာ်ဖျါထီၣ်မုာ်ဝဲ မ့ၢ်သ့န့ၣ် ဘၣ်သးတဲပိၣ်နီၢ်ဆိဒံး တၢ်မ့ၢ်တၢ်မ့ၢ်တဲပိၣ် အကကဲက့ၤတၢ်ကစီၣ်လၢအတမ့ၢ်တတီအဘျၣ်ကဒီး ကန့ၣ်ဒီးတကဲထီၣ်ဘၣ်. အဃိသတးဒီးန့ၣ်ဒီး အဝဲန့ၣ်မ့ၢ်ဝဲဒၣ် တၢ်ကစီၣ်လၢအဝဲ ကွဲးဃာ်ဝဲဒၣ်လၢတၢ်တဂီၤညါအံၤန့ၣ်လီၤ. အဝဲအံၤမ့ၢ်ဝဲ ဝံသးစူၤလၢမဟါတနံၤဃီတဲဒၣ်ကမၣ် အဝဲအံၤမ့ၢ်ဝဲဒၣ် KIC အတၢ်ကစီၣ် ဘၣ်ဃးဒီး 1113 အသုဝဲသ့ၣ်တဖၣ် တဟဲက့ၤမၤတၢ်ဒီး KNU KNLA ဘၣ်. မ့မ့ၢ်တခီန့ၣ်ဒီး အသုဝဲသ့ၣ်တဖၣ် ဟးထီၣ်ကွံာ်ဝဲဒၣ်လၢလီၢ်ကဝီၤဖဲန့ၣ် က့ၤအိၣ်က့ၤဝဲဒၣ်လၢအဂၤတတီၤ လၢသုးက့နီၣ်ဂံၢ် 1 တကပၤန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.